တုၤလီၤခီဆၢသၢ တၢ်အိၣ်မုာ်တၢ်အိၣ်ခုၣ် တၢ်မ့ၢ်မုာ်သးပှ့ၤ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖုလၢ လဲၤဒိကနၣ်ဒီးတၢ်စီၣ်တၢ်ဆဲး ဘၣ်ဃးတၢ်သိၣ်တၢ်သီအံၤ တုၤလၢသုးဖိဃီဖိလၢစးထီၣ်န့ၢ်ဝံယိကလုၢ်လီၢ်ဃိးခီၣ်ထံး မုၢ်စ့ၣ်ခံဝ့ၢ်ကံၢ်မဲ လၢတၢ်ဆၢကတီၢ်မုၢ်နၤခီတၢ်တနၤညါအံၤ မုၢ်နံၤမုၢ်သီ 27 လါ တလဲၤလီၤဝဲဒၣ် တနံၤညါန့ၣ် အသီ 10 နီၤ အသီ 10 မဲး 2060 တၢ်ဆၢကတီၢ်ကတီၢ်တီၢ်ခဲအံၤ 8 နၣ်ရံၣ် ပူၤဝဲဒၣ် 3 နၣ်ထံ တၢ်ဆၢကတီၢ်လၢမုၢ်နၤခီ လၢမုၢ် ပှဲၤနံၤလီၤန့ၣ် မုၢ် 3 နံၤ မုၢ် 4 နံၤ မုၢ် 4 နံၤ မုၢ် 4 နံၤ တၢ်ဆၢကတီၢ်လၢမုၢ် 4 နံၤ ဘၣ်ဃးလၢတၢ်အဂၤ အဂၤ မုၢ်နၤခီ 8 နၣ်ရံၣ် တုၤလၢ 9 နၣ်ရံၣ် 8 နၣ်ရံၣ် တုၤလၢ 9 နၣ်ရံၣ် ဘၣ်ဃးလၢတၢ် စီၣ်တၢ်ဆဲး ကီလၢမနွံလၢ ဝံယိကလုၢ်လီၢ် တတဲန့ၣ်အိၣ်ဝဲဒၣ်လၢ สถานีวิทยุ FM 104.50 လၢ วัดฝายหิน ဒီးတတီၤ မ့ၢ်ဘၣ်ဘျီဘျီ ဒီးတန့ၢ်ဟံးန့ၢ်ပတၢ် စီၣ်ဆဲးဘၣ်အိၣ်တဘျီဘျီဒီးက့ၤ ယတဟါညါတတီတဘၣ်န့ၣ် ပကဘၣ်မ့ၢ်ဟံးန့ၢ် ထုးန့ၢ်တထုးန့ၢ်ပတၢ်တီတဘၣ် လၢတၢ်ဆၢကတီၢ်လၢမုၢ်နၤခီတနၤညါအံၤ တၢ်ဆၢကတီၢ်လၢမုၢ်နၤခီနၤညါအံၤ ဘၣ်ဃးလၢတၢ်ဘိးဘၣ် တၢ်ဘိးဘၣ်အိၣ်ညါမံၤလီၤ. မူခီၣ် ကစၢ်ထူပလၢ်စၢ်ဘိးဘၣ်ဝဲတနီၤလံ လၢတၢ်ဆၢကတီၢ် လၢမုၢ်နၤခီနၤညါအံၤ မ့မ့ၢ်ဝဲအိၣ် ဘၣ်ဃးလၢတၢ် တိစၢၤမၤစၢၤ လၢ တၢ်မၤဘူၣ်ဘၣ်ဘါလၢကတုၤအိၣ်ဝဲဒၣ်ဘျုးလၢ်စၢ် ဖးပာ်လၢ โรงพยาบาล ခါန့ၣ် ဆိကမိၣ် အါနီၢ်ဒီးသ့ၣ်ညါလံ วันที่ 5 กุมภา တစံၣ်တစံၣ်ဒီးသ့ၣ်ညါလံလဲၣ် လၢကတိစၢၤမၤစၢၤလီၤစၢ် တစံၣ် တစံၣ်န့ၣ်ဒီး အန့ၢ်ဘၣ်လံာ်ဒၢတနီၤ တန့ၢ်ဘၣ်တနီၤ တစံၣ် တစံၣ်တစံၣ်န့ၣ် ပကမၢလၢ မၤထီၣ်တဘူၣ်ထူၣ်တထူၣ်တထူၣ် အန့ၣ်တခါ ခီဒီးလၢ တူၢ်ပာ်စီၤခါလၢ เขตอำเภอกัลยาณิวัฒนา ကလဲၤ เข้าปริวาส လၢ ဝၤစူၣ်ခံ วันที่ 6 တုၤလၢ วันที่ 15 အနံၣ် 10 တခါ တစံၣ်တစံၣ်လၢကလဲၤတိစၢၤမၤစၢၤလၢတၢ်အီၣ်တစံၣ်တနံၤန့ၣ် တဲမဟါတဘျီလံ ဒီးတၢ်ရၤခါန့ၣ် ယဆၢလၢဆွ့လံ မ့ၢ်လၢ တစံၣ်တစံၣ်အက ဖးန့ၢ်ဝဲတဖးန့ၢ်ဝဲဒီးတကီ လိဂီၤခဲတဂီၤဒီးတဲဒီးတဘျီဒီး တဟါညါတန့ၢ် အဂၤထုးထီၣ်န့ၣ်ဒီး ဘၣ်ပြံထီၣ်န့ၢ်အထံၣ် န့ၣ်ဒီးတခါ ဃီဒီး လၢမဟါဘၣ်ဃးလၢတၢ်တိစၢၤမၤစၢၤလၢဟွံမံၤခံခါန့ၣ်ခါဝံၤလံ မ့ၢ်ယၤတန့ၢ်လဲၤဒံးဘၣ် တန့ၢ်လဲၤဒီးခီတၢ်ဆၢကတီၢ် ထံထၣ်ဒံး မ့ၢ်ယၤဒီး ကိးမံၤကိးကၢ်ဒီး တကမၤတၢ်တခါန့ၣ် မူခီၣ်ကတိၢ်ထီဘိလီၤ အအိၣ်လၢ မဲၢ်စလံအကနီၤ တဲစၢ်မၤထီၣ် စလါလၢဟွံဒုးတဖျၢၣ် ဟွံဒုးန့ၣ်အိၣ်လဲၤခူၣ်လဲၣ် ဒိမဲၢ်စလံန့ၣ် တဲဒၣ် အဘူးလၢစးဒၢလၢအိၣ်လၢ ကီၢ်ဆၢဂီၤထံးန့ၣ် စကမၤထီၣ်စလါဖျၢၣ် ယၤဒီးဘိးဘၣ်စံၣ်ညါတဲဝဲ နဂၤလၢတၢ်မိၣ် တိစၢၤမၤစၢၤ ထဘူ လ့ကိးပှ့ၤ တၢ်ဆူအီၣ်ဆွဲအီၣ်ပှ့ၤဒိၣ်ဒိၣ်ဆံးဆံးဒီးစ့ တတဲ တနံၤညါလဲၤ วันที่ 31 န့ၣ်န့ၣ်ဒီး ကလဲၤလီၤလၢဝဲစံးဒၣ် အဝဲကက့ၤထီၣ်က့ၤ ประชุมปฐมนิเทศဝံၤ วันที่ 2 က့ၤထီၣ် วันที่ 2 က့ၤထီၣ် ခီလၢวันที่ 2 ဝဲစ့က့ၤ အန့ၣ်ဘီၣ်ဘၣ်စံၣ်ညါဒ်န့ၣ်, တၢ်တမိၣ်တိစၢၤမၤစၢၤ, ဒီးလၢတၢ်မၤဘၣ်လၢ မဲၢ်စလံ မၤတၢ်စးလါပျိက့ၤ ဘျုးလၢ်တီနီၤ အန့ၣ်ခါန့ၣ်ဒီး ပကအက ဘီၣ်ဘၣ်စံၣ်ညါ ဘူးလၢဘူးဒီးကတုၤကဲးကဲး วันที่ 2 ที่ 3 วันที่ 3 န့ၣ် စိၤနၢ်ဖးထၣ်လၢ မဲၢ်လိခံနီၤ วันที่ 3 วันที่ 3 วันที่ 2 ဒါ วันที่ 3 วันที่ 2 ที่ 3 နီၤ တမ့ၢ် วันที่ 4 ဘၣ် ကီၢ်ကၠၢ်တူၢ်ပလၢ်စကၢ်တဲဝဲ วันที่ 4 တဲ စိၤနၢ်ဖးထၣ်လၢ วันที่ 3 နီၤ ที่ 2 တဲ วันที่ 2 ที่ 3 ကမၣ်န့ၣ်နီၤ မ့ၢ် วันที่ 2 န့ၣ် ပလဲၤလၢဘၣ်စံးဒီးက့ၤဒီးလၢစီမ့ၢ်နီၤ က့ၤလၢစီဒီး က့ၤဒီးတုၤပမ့ၢ်လဲၤ မ့ၢ်ချုးဒီး ပကလဲၤ วันที่ 2 လဲၤမံတနၤ မ့ၢ်န့ၣ် ပလဲၤလၢ วันที่ 3 န့ၣ်လဲၤ ဂီၤခီ တၢ်န့ၣ် တၢ်ထံထၣ်လၢတၢ်ကဲဘုလၢသးဒီးတၢ်အိၣ်ဖှိၣ်လၢ ပတိၢ်မံထံၣ်တၢ်တခါ ที่ 31 တုၤလၢ วันที่ 2 အန့ၣ်နီၤ အန့ၣ်ဒီးတၢ် ပဘၣ်စံၣ်ညါလၢတၢ်ဟါညါပှဲၤဒၣ်ဒ်န့ၣ် တၢ်ဟါညါအံၤ ထုးထီၣ်န့ၢ်တၢ် စီၤတၢ်စဲ တၢ်ဆိမိၣ်ဆိကမိၣ် တၢ်ဆိမိၣ်ဆိကမိၣ် တၢ်ဆိကမိၣ်ကယၣ် ဒိၣ်ဒိၣ်ဆံးဆံး တၢ်လါညါန့ၣ် တလဲၤလီၤကထီၣ်ဒီး တလဲၤဝံၤထံဖဲမး ထံဖဲဝံၤထံခူ မကလါကိဖါ ဘၣ်ဃးလၢတၢ်ဖံးတၢ်မၤတၢ်အိၣ်တၢ်ဆိး အါနီၤ ဘၣ်ဃးလၢတၢ်အဂၤ တၢ်စဲတဲခါန့ၣ်မ့ၢ် တၢ်နကၢ်လၢ တထုးထီၣ်န့ၢ်ဝဲဒၣ်ဒ်နီၤ တဲဘၣ်ဃးလၢတၢ်အိၣ်စကံၢ်စကီး တၢ်အိၣ်စကံၢ်စကီး တၢ်အိၣ်စကံၢ်စကီးန့ၣ် အအိၣ်ဝဲအါမံၤအါစၢ် အိၣ်စကံၢ်စကီးလၢဒၢလၢလီၢ် အိၣ်စကံၢ်စကီးလၢဒံၣ်လၢဃီ အိၣ်စကံၢ်စကီးလၢထံလၢကီၢ် အိၣ်ဝဲဒၣ်တကထၢတကထၢ ဘူးကတၢၢ်ထူၣ် စံးထီၣ်ထီၣ် စံးထီၣ်ထီၣ် လဲၤထီၣ် လဲၤထီၣ် တုၤလၢထံလၢကီၢ် တုၤလၢပအိၣ်စကံၢ်စကီး ဟီၣ်ခိၣ်ချၢဒီဘ့ၣ်ညါ လၢခံလၢပျၢၤလၢညါန့ၣ် တၢ်အိၣ်စကံၢ်စကီး ပမ့ၢ်ကွၢ်လၢဟီၣ်ခိၣ်ချၢန့ၣ် ဒ်သိးကၠီၤစူၤလီၤသး ကၠီၤစူၤလီၤသးစံ တမ့ၢ်တၢ်ဘူးဘူးဘၣ် ပတန့ၢ်ထံၣ်ဘၣ်ဒီးဆီဆီဘၣ် လၢပထံပကီၢ်ကးဃၢၤ ဒ်သိး ကီလါ ဒ်သိးတြူ ဒ်သိး အဂၤ ယံပူၤအမ့ၢ်ညါလဲၣ်မ့ၢ်နီၤ အန့ၣ် အဘူးန့ၣ် မ့ၢ်ပကိးလၢ Asia န့ၣ် အဘူးလီၤသးဒ်ပခိၣ်ပဃၢၤ, မ့မ့ၢ်လၢခံလၢ Europe ပၤန့ၣ်ဒီး စံးဒီးကဲဒီးအိၣ်ဂၤပၤပၤလၢဟီၣ်ခိၣ်ချၢ, ပှဲၤဝဲတၢ်ဂီၤခီဝဲဒၣ်မုၢ်ဟါလီၤ, ပှဲၤဒၣ်မုၢ်ဟါလီၤဒီးဝဲဒၣ်, ပှဲၤဒၣ်မုၢ်ခံလီၤဒ်သိးအံၤန့ၣ် အဝဲဒၣ်တကပီၤထီၣ်ဘၣ်ကဲး, ကညီအိၣ် ဟီၣ်ခိၣ်ချၢဂၤပၤပၤ အကလဲၤဃ့ၢ်လဲၤဟးအိၣ်လၢသး တမ့ၢ်တၢ်ညီဘၣ်. ပမ့ၢ်ဆိကမိၣ်လၢခံလၢပျၢၤမး လဲၤနၤလၢခီၣ်န့ၣ် တၢ်တဲလၢခုၣ်ထီၣ် ဟးစ့လဲၤနီၢ်ဂၤဒီး စလၢကတုၤန့ၣ်ဒီးပပှၤ အနံၣ်ဘျုးလၢကစၢ်, အနံၣ်ဘျုးလၢဒီးဆံးအီၤ စလၢကတုၤ ဘၣ်ဖျိကၠိတတုၤဆၢစညါ မ့ၢ်လဲၤနၤလၢခီၣ်, ဒီးခဲလဲၤဒီကဘီ တနံၤခံနံၤတုၤ, ကၠိတလီၢ်တုၤ, ချ့နဂ့ၤန့ၣ်ဒီးလၢတိဒိၣ်တိကၠိလၢအသးထံၣ်လၢအသးမဲာ်, လၢ โทรศัพท์ ပူၤ, internet ပူၤ ထံၣ်ဆွဲ အန့ၣ်တၢ်တီၢ်ခဲအံၤ လၢဒ်သိးလၢညါ တၢ်အိၣ်စကံၢ်စကီဒီးလၢထံလၢကီၢ်, လၢ ပကိးလၢ ပကီၢ်ဒၣ်ဝဲ, ထဲပကီၢ်ဒၣ်ဝဲန့ၣ် ပခုၣ်ထီၣ်တကၠိကၠိပှၤန့ၣ် ပကဟးစကုၤကီၢ်ကၠီၣ်တဲၣ်န့ၣ် တမ့ၢ်တၢ်ညီကဘၣ်ဧါ, အကအိၣ်ပှဲၤဂၤလဲၣ်နီၤ, လၢကဟးန့ၣ်စကုၤ ကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်န့ၣ် ပှဲၤဝ့ၢ်လီၤ, 76 ဧါ, 77 ဧါ, ဟါစကုၤညီ တၢ်တဲလၢကၠီၤတဲာ်လၢမုၢ်ထီၣ်လီၤလၢမုၢ်နုာ်, တၢ်တဲလၢမုၢ်နုာ်မုၢ်ထီၣ် ภาคใต้สุดလၢเบตง จังหวัดยะลา တုၤလၢแม่สาย เชียงราย န့ၣ်, နလဲၤဘၣ်လၢဆွဲ ထီၣ်ဒီးလၢภาคอีสาน ဘၣ်တုၤလၢภาคตะวันตก ပၤလီၤ. မ့ၢ်ဂ့ၤလၢဟဲဟါဘၣ်စကုၤန့ၣ် ကအိၣ်တနီၤ ကအိၣ်စှၤကလီၤလီၤ. အါလၢလဲၤဘၣ်တစကုၤဘၣ်, တုၤတီၢ်ပှဲၤန့ၣ် ပလဲၤတစကုၤယဲ, ဘၣ်နီၢ်နီၢ်ဒီး ဖျိကၠိ ကၠီၤတဲာ်ထးခီပၤလၢဟါတစကုၤယီၤ ဟါတစကုၤနီတဂၤဂၤနီၤ, မ့မ့ၢ်လၢပတဲလဲၤ တဝ့ၢ်တဝ့ၢ်န့ၣ် จังหวัด จังหวัด န့ၣ် ဟါစကုၤန့ၣ် ကအိၣ်ကၠီ, ကအိၣ်အါကဲး, တဝ့ၢ်တဝ့ၢ်လဲၤဒီးစကုၤဒီးကီၢ်လၢအဖၢဖး ဟါတစကုၤဒီး ထဲတဘၣ်တဲလၢအဂၤ ကၠီၤတဲာ်ထးခီပၤကၠီဘၣ်, ထဲဝ့ၢ်ကံၢ်မဲဝဲမး ဝ့ၢ်ကံၢ်မဲဝဲန့ၣ် လဲၤဘၣ်ညီကီၢ်အဖၢဖးန့ၣ် ဘၣ်ဂၤလဲၤတစကုၤ, တန့ၢ်ဟါဘၣ်ဒီး လဲၤတန့ၢ်လဲၤဘၣ်ကၠီ ဘၣ်ဂၤနးနဂ့ၤန့ၣ်ဒီး အဖၢဒၣ်ဝဲလၢအကစၢ်အဖၢန့ၣ် လဲၤဘၣ်တစကုၤ ကီၢ်တၢ်ဘိဖးန့ၣ် လဲၤတစကုၤ န့ၣ်လဲၣ် ဘၣ်ဂၤဒီးနးနဂ့ၤဒီး တၢ်ဘိဒီးတၢ်ဘိကစၢ်ဒၣ်ဝဲန့ၣ် ကီၢ်လၢစံာ်ဖးန့ၣ် တန့ၢ်လဲၤဘၣ် ဘုလၢစံာ် လဲၤတစကုၤကီၢ်စံာ်ဖးဒီး ကအိၣ်တနီၤဒီးက့ၤ မ့ၢ်ဒၣ်ဘၣ်ဂၤတစံာ် နစံာ်ပူၤန့ၣ်လီၤလဲၣ်, နကဟးညီပှၤညီကီၢ်ဒၢဖး, အန့ၣ်ဒၢနကလဲၤဘၣ် အံၤဒၢနကလဲၤဘၣ်တစံာ်ဝဲ, စံာ်ပူၤန့ၣ် ယလဲၤဘၣ် ယထီၣ်ယလီၤဘၣ်ကီၢ်ဒၢဖး, အအိၣ်ကီးဒီးပှဲၤဂၤလၢပတသ့ၣ်ညါဘၣ် ကီၢ်ဒၢဖးန့ၣ်, ဘၣ်ဘျီပလဲၤဘၣ် အန့ၣ်ဒၢ အန့ၣ်ဒၢတလဲၤဘၣ်နီတခီၣ်အိၣ်က့ၤ, ကဲဆိကမိၣ်လီၤစၢ်န့ၣ်မး တဂၤတဂၤန့ၣ် အန့ၣ် တၢ်လဲၤတၢ်က့ၤတၢ်ဟးစကုၤန့ၣ် တစကုၤကၠီကၠီဘၣ်နီတဂၤတဂၤ, အဟးစကုၤကအိၣ်တနီၤ, လၢပှၤဟးဆူၣ်န့ၣ် ဟး, ဘၣ်ဘျီဘျီန့ၣ် တၢ်ဟးန့ၣ်ဘၣ်ဘျီ, ပဟးလၢ အသူအသးအိၣ်ဒီးက့ၤနီၤ, တၢ်သူအသးတအိၣ်ဘၣ်ဘျီဟးဒ်န့ၣ် ပတဟး, ဟးခီလီၤလီၤ ပတ, တၢ်တလိၣ်ဘၣ်နီတမံၤ ပကလဲၤထီၣ်ပှၤဂၤန့ၣ်အဒၢဘၣ်ဘျီ, အတပ့ၤမီၢ်က့ၤနီၤ အတစ့ဒီးက့ၤဘၣ်ဘျီ, တခါန့ၣ်န့ၣ် အိၣ် ပလဲၤ အိၣ်န့ၢ်ဂၤန့ၢ်ဂၤ, အန့ၣ်တခါန့ၣ် အိၣ်လၢတၢ်ဆၢကတီၢ်ဘၣ်လၢ တၢ်လီၤဘၣ်ဃီက့ၤနီၤနီၤ, အန့ၣ်မၤသးဒ်အံၤ တၢ်အိၣ်တၢ်ဆိးလၢပအိၣ်စကံးစကီးန့ၣ် တမ့ၢ်လၢ ပက ဟးစကုၤဒီးဒၣ်, လၢတၢ်ပကသ့ၣ်ညါလီၤသး, သ့ၣ်ညါလီၤညီသး ကီလၢ်တဂၤ တစ့ဒီးက့ၤ, ကီၢ်တကီၢ်တဘ့ၣ်ညါန့ၣ် ပကသ့ၣ်ညါပှၤညီခဲလၢာ်ခဲဆ့န့ၣ်, ဘၣ်ဘျီပဒွးဘၣ် ပကသ့ၣ်ညါညီပှၤခဲလၢာ်ခဲဆ့န့ၣ် သ့ၣ်ညါတလၢာ်က့ၤဘၣ်. မ့ၢ်တဲစံာ်ပူၤဒၣ်ဝဲန့ၣ် ဘၣ်ဂၤပတသ့ၣ်ညါဘၣ်အိၣ်က့ၤ, တသ့ၣ်ညါနီၢ်ခီ ပှၤဂၤလၢအအိၣ်တစံာ်ဃီဒီး တသ့ၣ်ညါလၢအသးအိၣ်, အန့ၣ်မၤသးဒ်န့ၣ်နီၤ တဂၤတဂၤဒီးဘၣ်ခီလၢ အစကဲစဝၣ်, အတၢ်ဟူးတၢ်ဂဲၤစကဲစဝၣ်ဘၣ်ဂၤတလီၤဂာ်လၢသး ဘၣ်ဂၤလၢ အမဲာ်နံၤမဲာ်အိၣ် အိၣ်တဲနံၤ ကီၢ်ကးတဲတၢ်စ့, ပကိး ความสัมพันธ์ အိၣ်ဂ့ၤန့ၣ်ဒီး အသ့ၣ်ညါပှၤရၤ ပသ့ၣ်ညါအါဒၣ်က့ၤ, ပှၤညီလၢတပီစီၣ် တပီစဲ တပီဃ့ၢ်တဟါန့ၣ် အသ့ၣ်ညါပှၤ ပသ့ၣ်ညါ အစှၤဒၣ်က့ၤ တခါန့ၣ်န့ၣ်, အအိၣ်ဒၣ်လၢ တဂၤတဂၤလၢအတၢ်ဟူးတၢ်ဂဲၤစကဲစဝၣ်ဒီး တလီၤဂာ်လၢသးဒီးက့ၤန့ၣ်, အန့ၣ်တခါန့ၣ်အမၤသးဒ်န့ၣ်, အန့ၣ်ပတဲလၢပတဲဒီးဂၤဒ်န့ၣ်မ့ၢ်လီၤနီၤ, တၢ်လၢတၢ်အိၣ်တၢ်ဆိးမၤသးဒ်န့ၣ်, တမ့ၢ်လၢကကဲတၢ်သိၣ်တၢ်သီ ဂၤရၤလဲၣ်လဲၣ်ဘၣ်, ကဲတၢ်တဲစကံးတဲစကီးတဲဒီဒီးဂၤ ဘၣ်ဃးလၢတၢ်ဟူးတၢ်ဂဲၤတၢ်အိၣ်တၢ်ဆိးမၤသးဒ်န့ၣ်, ပကမၢလၢပသ့ၣ်ညါလၢသးခဲလၢာ်ခဲဆ့တသ့ယဘၣ်, ဘၣ်ဘျီတၢ်ဟူးတၢ်ဂဲၤတဂၤတဂၤဘၣ်ဘျီတလီၤဂာ်လၢသး, လၢလဲၤဒီးတၢ်ဖံးတၢ်မၤဒီးမံၤယဲနီၤ, မ့မ့ၢ်ကဲတၢ်ဖံးတၢ်မၤဒ်သိးလၢကဲခိၣ်ကဲနၢ် ဘၣ်သ့ၣ်ညါပှၤအါ, အတၢ်ဖံးတၢ်မၤဘၣ်လဲၤဘၣ်က့ၤ အန့ၣ်ခါန့ၣ်ဒီး ပကိးလၢ တၢ်ဆၢကတီၢ်အိၣ်ဝဲဒၣ်လၢ ဃ့ၢ်ဟါဒ်န့ၣ်ဒီး တၢ် ကပ့ၤမီၢ်ဒီးတမံၤဒီးက့ၤ, မၤသးဒ်န့ၣ်နီၤ တဲတဲဒၣ်ဘၣ်ဃးလၢတၢ်အိၣ်စကံးစကီး လဲၤစံလဲၤထီ, ပတဲလၢတၢ်အိၣ်စကံးစကီး လၢအဖုၣ်ထူၣ်လၢအဘူးထူၣ်, ဘ ဘၣ်ကီလၢတၢ်အိၣ်စကံးလၢကီလၢဒၢလၢလီၢ်, လၢဒၢလၢလီၢ်, တၢ်အိၣ်လၢဒၢလၢလီၢ်န့ၣ်လၢ အကမုာ်ကခုၣ် တၢ်အိၣ်လၢဒၢလၢလီၢ် အိၣ်ကမုာ်ကခုၣ် လီၤဆီဝဲဒၣ်တၢ်အိၣ်စကံးစကီး, တၢ်ဆူညါန့ၣ် ဒ်သိးပတဲ ပှၤလၢထီၣ်ပှၢ်လီၤဖး, တၢ်ထီၣ်ပှၢ်လီၤဖး, ပှၤညီန့ၣ် ပှၤညီတဲတၢ်ထီၣ်ပှၢ်ဝံၤလီၤဖး, မ့ၢ်တထီၣ်ပှၢ်ဒ်န့ၣ် တလီၤဖးဒံး, မ့ၢ်ထီၣ်ပှၢ်ဘျီလီၤဖး, တၢ်ဂ့ၤ ထီၣ်ပှၢ်န့ၣ်ထီၣ်ပှၢ်လီၤဖး, အခီပညီ လီၤဒၢလီၤလီၢ်န့ၣ်ဂၤနီၤ မ့ၢ်ထီၣ်ပှၢ်ဘျီဒီးကဘၣ် အဂၤလီၤဒၢလီၤလီၢ် ယဲၢ်ခီဖျိအန့ၣ်ဂၤနီၤ, ပတဲဝဲဒၣ်လၢခံလၢပကထီၣ်ပှၢ်လီၤဖး, ထီၣ်ပှၢ်အိၣ်ဃုာ် ဂ့ၤတဲထီၣ်ပှၢ်အိၣ်ဃုာ်ဒီး ထီၣ်ပှၢ်လၢပအိၣ်ဃုာ်လၢစၢ်ဒီး ထီၣ်ပှၢ်လီၤဖးဒီး အန့ၣ် အခီပညီအိၣ်ဒၣ်ဝဲတကး, မ့ၢ်တဲလၢထီၣ်ပှၢ်န့ၣ် ပကထီၣ်ပှၢ်လီၤဖးန့ၣ်ဒီး အလဲၤဒၣ်ဝဲအခီပညီတကး, ထီၣ်ပှၢ်အိၣ်ဃုာ်ဒီး အခီပညီကလဲၤဝဲတကး, လၢတၢ်သိၣ်တၢ်သီလၢ ပူၤသးစနး တဲဘၣ်ဃးလၢတၢ်အိၣ်စကံးစကီးလၢ တၢ်အိၣ်လၢဒၢလၢလီၢ်, အိၣ်လၢဒၢလၢလီၢ် ကဘၣ်အိၣ်ဒီးတၢ်သိၣ်တၢ်သီက့ဒီး တၢ်မ့ၢ်အိၣ်စကံးစကီးအိၣ်လၢဒၢလၢလီၢ်န့ၣ် မ့ၢ်အိၣ်ဒီးတၢ်သိၣ်တၢ်သီန့ၣ် အကီလၢတၢ်မုာ်အိၣ်န့ၣ် လဲၤဒၢလဲၤလီၢ်လဲၣ်န့ၣ် အိၣ်စကံးစကီး တၢ်သိၣ်တၢ်သီမ့ၢ်တအိၣ်လၢပသူပသးဘၣ်, ပမ့ၢ်တအိၣ်ဒီးတၢ်သိၣ်တၢ်သီဘၣ်, အန့ၣ်ခီပညီတၢ်မုာ်လၢ တၢ်အိၣ်စကီးန့ၣ်ဘၣ်ဘျီ တအိၣ်ဒီးက့ၤဘၣ်, ပကဘၣ်မၢလၢ အမုာ်န့ၣ်ခီပညီ မုာ်ဒီး ပခိၣ်ပဃၢၤ မုာ်ဒီးပသူၣ်ပသး, မုာ်ဒီးတၢ်နၢ်ပၢၢ်တၢ်ခီဖျိ လီၤဆီဒၣ်တၢ်ပအိၣ်ဒီး တၢ်ဘူၣ်တၢ်ဘါ တၢ်သိၣ်တၢ်သီ တၢ်ဂံၢ်တၢ်ဂ့ၢ် တၢ်လုၢ်တၢ်လၢ်, ပမ့ၢ်အိၣ်န့ၣ်ဒီး ပအိၣ်မုာ်အိၣ်ခုၣ်ဝဲဒၣ် အလိၣ်ဒိၣ်ဒိၣ်န့ၣ် တဝဲအိၣ်ဝဲလွံၢ်ကၠး, လွံၢ်ကၠးဒိၣ်ဒီး ကိးဝဲဒၣ်လၢ ธรรมะการครองเรือน ครองเรือน န့ၣ် ခီပညီ ပအိၣ်ထီၣ်ဒၢထီၣ်လီၢ်န့ၣ်ယါ, ထီၣ်ဒၢထီၣ်လီၢ်, တၢ်တမံၤန့ၣ် ကဘၣ်အိၣ်ဝဲဒီးတၢ်လိၤတၢ်တီ ပကိးဒၣ် สัจจะ ပကစၢ်ကိးဝဲလၢ สัจจะ တၢ်လိၤ တၢ်လိၤတၢ်တီ တၢ်နီၢ်ကီၢ် သူၣ်သး ပကိးသူၣ်တုၤလီၤသးတုၤလီၤ အိၣ်သးသူၣ်တုၤလီၤသးတုၤလီၤန့ၣ် ခီပညီအိၣ်ဒီးတၢ်လိၤတၢ်တီလီၤသး, တဲဒ်လဲၣ်မၤဒ်န့ၣ်, မဲာ်ညါဒ်လဲၣ်ဒီး ချၢဃံဒ်န့ၣ် ဒ်သိးပှၤကညီစီဆ့န့ၣ်, ပှၤကညီအဆ့န့ၣ်, စီလဲၣ်ပာ်လဲၣ်စ့, နစီလဲၣ်ပာ်လဲၣ်န့ၣ် အမဲာ်ညါ နမ့ၢ်မၢအမဲာ်ညါအံၤပာ်ဒီးစ့, မၢအမဲာ်ညါလၢအံၤပာ်ချၢဃံပာ်ခါဒီးစ့ မဲာ်ညါဒ်လဲၣ်ဒီးချၢဃံဒ်န့ၣ် တမ့ၢ်ဒီး မဲာ်ညါတကး ချၢဃံတကး, မဲာ်ညါဒီးမဲာ်နံၤမဲာ်အ့လၢ ချၢဃံဒီး လံာ်မဲာ်အီခး, မဲာ်ညါကွဲးအံၤကွဲးကၠီ လီၢ်ခံကွဲးအံၤဆံးဘီတမ့ၢ်ဘၣ်န့ၣ်, မ့ၢ်ဒ်န့ၣ် ပကိးတၢ်လိၤတၢ်တီ ဘၣ်လိၤလီၤသးတီလီၤသးဒီး အန့ၣ်ပအိၣ်စကံးစကီး လၢဒၢလၢလီၢ်, အိၣ်စကံးလၢစကီး လၢ တီက့ၤတကးက့ၤလီၤ တၢ်လၢပအိၣ်စကံးစကီး ပမ့ၢ်လိၤမ့ၢ်တီလီၤသးန့ၣ်ဒီး တၢ်မုာ်အိၣ်, တၢ်မုာ်အိၣ်န့ၣ်ဒီးတခါ, ခံခါတခါန့ၣ် ပကိးလၢတၢ်ကီသူၣ်ကီသး အိၣ်စကံးလၢစကီး လၢ တီက့ၤတကးက့ၤလီၤ တၢ်လၢပအိၣ်စကံးစကီးလီၤသးန့ၣ်ဒီး တၢ်မုာ်အိၣ်, တၢ်မုာ်အိၣ်န့ၣ်ဒီးတခါ, ခံခါတခါန့ၣ် ပကိးလၢတၢ်ကီသူၣ်ကီသး ကီန့ၣ် တလီၤဂာ်လီၤသးဒီး ဘၣ်ဂၤစးထီၣ်တၢ်ညီ ဘၣ်ဂၤစးထီၣ်တၢ်ချ့ တလီၤဂာ်လီၤသး အန့ၣ်မၤဒ်န့ၣ်န့ၣ် ပမ့ၢ်သ့ၣ်ညါလၢပအိၣ်စကီး ဒီးပဘၣ်ကီသူၣ်ကီသးစ့, တၢ်ကတိၤဘၣ်ဘျီဘၣ်နာ်ဒီးနီတဘၣ်နာ်ဒီးဘျီ ပဘၣ်သ့ၣ်ညါနၢ်ပၢၢ် ပဘၣ်ကီသူၣ်ကီသး, ကီသူၣ်ကီသးကဲ ဟီကီဒီးဖးသူၣ်ဖးသးကျၢၤ, ဘၣ်မ့မ့ၢ်ဘၣ်နာ်ဒီးတဘၣ်နာ်ဒီးပဘၣ်ကီသူၣ်ကီသး, အန့ၣ်ခံကၠးတကၠး ပကိးလၢ ธรรมะความข่มใจ ကဘၣ်အိၣ်, သၢကၠးတကၠးန့ၣ် ขันติ ขันติ ความอดทน အံၤခါန့ၣ်တၢ်ကီ ကီသူၣ်ကီသးမ့ၢ်က့ၤ ကီလီၤဆီဒၣ်လၢတၢ်ကီကိၢ်ကီဂၢၢ်ကီချံၣ် ကီတၢ်ဖံးကီဖံးကီမၤ ကီတၢ်ကီကၠး ကီကိၢ်ကီဂၢၢ် ပအိၣ်တဂၤပကဟဲထၢၣ်ခဲလၢာ်စ့, တၢ်ဂၢၢ်တၢ်ချံၣ် မ့ၢ်ဒီးမ့ၢ်အိၣ်အဂၤ အိၣ်စကံးစကီးဘျီ လီၤဘၣ်မၤဒီးဘၣ်မၤ, ဘၣ်ကီ, ကိးအကီ, ဂုၤအကီ, တၢ်ဖံးတၢ်မၤနးဒ်လဲၣ်ကလဲၣ်ဘၣ်ကီ, အန့ၣ် ပကီကီတၢ်ကဲကီတၢ်စ့ဒီး တၢ်လၢထီၣ်တၢ်ပှဲၤထီၣ်, တၢ်မုာ်ဒီးအိၣ်ဝဲဒၣ် လၢပကီတၢ်, အန့ၣ်တၢ်ကီကဘၣ်အိၣ်ကိးဂၤဖးလီၤ. ကီတၢ်တကဲဒီး တကဲထီၣ်တၢ်မုာ်တၢ်ခုၣ်ဘၣ်, ကအိၣ်ဒီးတၢ်အ့ၣ်လိာ်တၢ်တိလိာ်တၢ် ဆံးဆၣ်ဖးဒ့အိၣ်လီၤ. နမ့ၢ်တကီစူၢ်ကီစါ နမ့ၢ်တကီဖံးကီမၤဘၣ် တၢ်လၢထီၣ်တၢ်ပှဲၤထီၣ်တၢ်ဒိၣ်ထီၣ်ထီထီၣ်တစ့ဘၣ်. လွံၢ်ကၠးတကၠးန့ၣ် အိၣ်ဒီးတၢ်ဟ့ၣ်လီၤလၢအသး ပကိး ကၠးခး การเสียสละ တိစၢၤလၢအသး မၤစၢၤလၢအသး စူၢ်လဲၣ်စါလဲၣ် တုၤမ့ၢ်အိၣ်ဒီးတၢ်အဂၤ ထံၣ်လီၤထဲကစၢ်သးတဂၤ စူၢ်ဒိၣ်စါဒိၣ်န့ၣ် တဘၣ်ပြးက့ၤအီၤ, ပဘၣ်စူၢ်လဲၣ်စါလဲၣ် တိစၢၤလၢအသး မၤစၢၤလၢအသး ဒိၣ်ဒိၣ်ဆံးဆံးန့ၣ် တၢ်ဖးဖံးတၢ်မၤ တၢ်မံ တၢ်မၤဘၣ်ကၠၢ် ပမၤစၢၤလၢအသးစ့မး, တၢ်မၤဘၣ်ကၠၢ် ဖီမုၢ်မၤစ့ဒီး ဖီမုၢ်မၤဒၣ်ဝဲ, ဖီမုၢ်အတၢ်မၤအိၣ်, ဖီခွါအတၢ်မၤအိၣ်, ဖီမုၢ်ဖီခွါမၤစ့ၢ်ကီးစ့အိၣ်, ဘၣ်မံဘၣ်ကၠၢ် ဖီခွါမၤတကြၢး, ဘၣ်မံဘၣ်ကၠၢ် ဖီမုၢ်မၤတကြၢး, ဘၣ်မံဘၣ်ကၠၢ် ဖီမုၢ်မၤစ့ ဖီခွါမၤစ့ဒီးမၤ, လဲၤခါလဲၣ်တမ့ၢ်လၢ တၢ်ခဲန့ၣ် ပကိးအဂၤ ပကိးညါလဲၣ် အဂၤ อิสระเสรี เสรีภาพ မၤကမၤစ့ကီးကၠၢ် န့ၣ် ပကဲပှၤကူၣ်မၤဘၣ်လီၤ တကြၢးမၤဒီးတမၤဘၣ်, န့ၣ် တၢ်ကလဲၤခါဂ့ၤမၤဒီးမၤ, ဒ်သိးဘုတၢ်ထါတၢ် နမုၢ်ဖီခွါဘုတၢ်ထါတၢ် ဖီခွါယီဒီးစံနၢ်ဟါ, ဟးဃုအီၣ်ဃၣ်အီၣ်, အန့ၣ်တဘၣ်တမ့ၢ်တၢ်ကျိၤတဘၣ်ကဲ ထါတၢ်ထဲတၢ်, အအိၣ်ဒၣ်ဝဲဖီခွါတၢ်မၤအိၣ်ဒၣ်ဝဲတမံၤတမံၤမး, မ့ၢ်ကဘၣ်မ့ၢ်ကဘၣ်မၤစ့ ဖီမုၢ်မၤစ့ ဖီခွါမၤစ့ဒီးမၤ, အန့ၣ်ပဘၣ်လၢအကြၢးတၢ်ယီၤ ကတၢ်က့ တၢ်အိၣ် လၢအကမုာ်ကခုၣ်ဒီးလၢ ဒၢလၢလီၢ်, လၢစံာ်လၢဃီဒီးက့န့ၣ်, အန့ၣ်မၤသးန့ၣ် တဲဒၣ်တၢ်မုာ်ဒီးတခါဒီး တၢ်မုာ်လၢ ပကိးလၢပအိၣ်လၢ အဂၤ ဟီၣ်ခိၣ်ချၢတဘ့ၣ်ညါအံၤ, တၢ်မုာ်လၢတၢ်ပျီပူၤနီၤ, တၢ်မုာ်လၢပျီလၢပကဲ အဂၤ ပှၤအိၣ်ဒၢဒၢလီၢ်, တၢ်နီၢ်ကီၢ်လၢပှၤတၢၢ်န့ၣ် အအိၣ်ဝဲဒၣ် တၢ်မုာ်လၢ တၢ်ဃၢတၢ်ဃီၣ်အိၣ်, တၢ်ဃၢတၢ်ဃီၣ်မ့ၢ်အိၣ်န့ၣ် နအိၣ်မုာ် တၢ်လၢထီၣ်ပှဲၤထီၣ်အိၣ်, တၢ်ဃၢတၢ်ဃီၣ်န့ၣ် အကအိၣ်ဝဲဒၣ်လၢမ့ၢ်ကျိၣ်မ့ၢ်စ့န့ၣ်မ့ၢ်က့ၤ, မ့ၢ်တၢ်လီၢ်တၢ်ကျဲန့ၣ်မ့ၢ်က့ၤ, မ့ၢ်ဒၢမ့ၢ်လီၢ်မ့ၢ်က့ၤ, ပကိးလၢ ทรัพย์สมบัติ ทรัพย์สมบัติ ทรัพย์ ခါန့ၣ် ခီပညီ တမ့ၢ်ထဲစ့တကးဘၣ်နီၤ, ခီပညီတၢ်ဃၢတၢ်ဃီၣ်တၢ်ဆူးအီၣ်တၢ်ဆွဲအီၣ် စုကဝဲၤခီၣ်ကဝဲၤကိးမံၤကိးကၠးန့ၣ် မ့ၢ်အိၣ်လၢထီၣ်ပှဲၤထီၣ်ဒီး တၢ်လၢနကဲ คฤหัสถ์ ကဲ การครองเรือน ကၠး အိၣ်ဒီးဒၢဒၢလီၢ် အိၣ်ဒီး အဂၤလၢတၢ်မုာ်အီၣ်စၢၤအီၣ် ပတအိၣ်မူမုၢ်ဆ့ၣ်ဂၤ, တမ့ၢ်လၢပကဲ အဂၤ တဘူၣ်ခိၣ်တဘါခိၣ်ဘၣ်ညီ, အန့ၣ်ဒီး အတခိၣ်မံၤန့ၣ် ကဘၣ်အိၣ်ဒီးတၢ်ဃၢတၢ်ဃီၣ် ပဘၣ်ဃုန့ၢ်ဃာ်န့ၢ်, တၢ်ဃၢတၢ်ဃီၣ်ဒီးကဘၣ်အိၣ်ဒီးလၢန့ၢ်ဘၣ်လၢအလိၤလၢအတီက့ၤအီၤ, တမ့ၢ်ကူၣ်န့ၢ်ပတၢ်ညၣ်န့ၢ်ပတၢ်ဘၣ်. တၢ်ဃၢတၢ်ဃီၣ်လၢအဂ့ၤ ဒ်သိးကျိၣ်စ့န့ၣ် န့ၢ်ဘၣ်လၢအဂ့ၤလၢအဘၣ်န့ၣ်, န့ၢ်ဘၣ်လၢအဂ့ၤဒီး နမုာ်အီၤဒီးမုာ်, နမံၤတမံၤ ခံမံၤတမံၤန့ၣ် တၢ်မုာ်လၢ မုာ်အီၣ်ကျိၣ်မုာ်အီၣ်စ့ မုာ်အီၣ်တၢ်ဃၢမုာ်အီၣ်တၢ်ဃီၣ်, နမုာ်အီၤ, နန့ၢ်မုာ်အီၤ, လီၤဘၣ်မုာ်အီၤဒီးမုာ်အီၤ, မုာ်အီၤဒီးအိၣ် မုာ်အီၤဒီးလၢထီၣ်ပှဲၤထီၣ်, အကဲတၢ်မုာ်ဒီးတကးလီၤ နကဲလၢ အိၣ်ဒၢဒၢလီၢ်လီၢ်န့ၣ်, လၢနမုာ်အီၤကျိၣ် တၢ်ဃၢတၢ်ဃီၣ်မ့ၢ်လၢတအိၣ်လၢနမုာ်အီၤဘၣ်န့ၣ် အကဲတၢ်နါတကးက့ၤအီၤ, ယဘၣ်ဂၤလဲၤဃုပှ့ၤတၢ်န့ၣ်မံ ပှ့ၤတၢ်န့ၣ်ကဒီးမုာ်နီၤ, မ့ၢ်ဂၤလၢထီၣ်ပှဲၤထီၣ်တၢ်ဃၢတၢ်ဃီၣ်မ့ၢ်အိၣ်, စးဒၣ်တကးန့ၣ် တၢ်မုာ်လၢအဂၤ ကဒံးကမၣ်တအိၣ်ဘၣ်. တၢ်မုာ်ဒီးတခါဒီးလၢကဒံးကမၣ်တအိၣ်ဘၣ်, တဘၣ်မၤထီၣ်ကဒံးကမၣ်, တၢ်နါန့ၣ်နါလၢကဒံးကမၣ်အိၣ်, န့ၣ် မ့ၢ်စ့မ့ၢ်ဘၣ်နီၤ တၢ်အိၣ်ဒၢဒၢလီၢ်အိၣ်ဒီး တၢ်ဟူးတၢ်ဂဲၤမုၢ်ဆ့ၣ်ဂီၤဟါန့ၣ် ကမၣ်မ့ၢ်တအိၣ်ဘၣ်န့ၣ် ဂ့ၤကတၢၢ်ထူၣ်လံ. မ့ၢ်ဝဲဒၣ် ကမၣ်မ့ၢ်တအိၣ်ဘၣ်န့ၣ်ဒီး တၢ်ဃၢတၢ်ဃီၣ်တအိၣ်ဒီး မၤသးဒ်န့ၣ်ကဒီး မ့ၢ်လိၣ်မ့ၢ်လါမ့ၢ်တၢ် စူးအီၣ်ဆွဲအီၣ် ကိးမံၤကိးကၠး ဘၣ်ဃံလိာ်န့ၢ်အီၤ, ဘၣ်ဒါဝီ, ဘၣ်ကၠး, ဘၣ်အဂၤတလါတလါတီၢ်ပူၤ, တလါတီၢ်ပူၤ တနံၤတီၢ်ပူၤ, ကျိၣ်စ့အိၣ်ဒီးအိၣ်ဒီး ကဲထီၣ်က့ၤကဒံးကမၣ်, ကမၣ်မ့ၢ်တအိၣ်ဘၣ်န့ၣ်ဒီး တၢ်လၢထီၣ်ပှဲၤတအိၣ်ဒီး အန့ၣ်ဒီးအိၣ်ဒၣ်တကးဒီးက့ၤ မ့ၢ် တဲတဲန့ၣ် တၢ်မုၣ်နီၢ်ကီၢ်န့ၣ် ကဒံးကမၣ်မ့ၢ်တအိၣ်ဘၣ်န့ၣ် မုာ်မုာ်အီၤ, ကဒံးကမၣ်မ့ၢ်အိၣ်န့ၣ် န သူၣ်ကိၢ်သးကိၢ်, ဘၣ်ဖံးဘၣ်မၤတကဲဒီးဘၣ်မၤ, မၤတသ့ဒီးဘၣ်မၤတသ့, ခီပညီ ပကဘၣ်လီက့ၤပကမၣ်, အန့ၣ်ဒီးတမံၤနီၤ လွံၢ်ကးတကးန့ၣ် တၢ်မုၣ်လၢ တၢ်ဖံးတၢ်မၤလၢတဘၣ်ကိၢ်ဘၣ်ဂီၤဘၣ်, တၢ်ဖံးတၢ်မၤလၢတဘၣ်အဂၤတၢ်ကီတၢ်ခဲဘၣ်, တၢ်ဖံးတၢ်မၤလၢအဂ့ၤလၢအဘၣ်, လီၤဆီဒၣ်လၢတလိၣ်ကမၣ်ဒီးတၢ်ဒုးတၢ်ထူ, တၢ်ဂ့ၢ်တၢ်ဂ့ၢ် လီၤဆီဒၣ်လၢထံကီၢ်တၢ်မၤလီၢ်ဘၣ်, ผิดกฎหมาย, နဖံးတၢ်နမၤတၢ်မ့ၢ်ဂ့ၤကဂ့ၤန့ၣ် လၢအလိၤလၢအတီန့ၣ် အမုာ်တလီၤ. တၢ်ဖံးတၢ်မၤလၢအလိၤလၢအတီတဘၣ်ကိၢ်ဘၣ်ဂီၤ, အန့ၣ်န့ၣ် ကဲတၢ်လၢအမုာ်ကတၢၢ်ထူၣ်, လၢတၢ်အိၣ်တၢ်ဆိးလၢပအိၣ်လၢအဂၤ စကံးစကီလၢ သံးလၢဃီလၢထံလၢကီၢ်အံၤ, အန့ၣ်ဒီးတမံၤ, အန့ၣ်ဒီးတမံၤ လၢတၢ်အိၣ်တၢ်ဆိးန့ၣ် ပတဲတၢ်အိၣ်စ့ၢ်ကီးန့ၣ် တဲဒၣ်ခံဂၤထီၣ်စ့ၢ်ကီးန့ၣ်န့ၣ် တၢ်လၢအက ပကိး ဘျးလိာ်သး ဘၣ်ထံးဘၣ်တိလိာ်သး အကဘၣ်အိၣ်ကအိၣ်တဲဒၣ် အအိၣ် တဒ်သိးနအိၣ်တဂၤ ဘၣ်ဘျီနအိၣ်တဂၤဘျီဒီး အဘျးလိာ်သးအိၣ်ဝဲန့ၣ်နီၤ, ဘျးလိာ်သးအိၣ်ဘျီ ပဆိကမိၣ်တစိၢ်ဆိကမိၣ်န့ၣ်ကး, တစိၢ်တၢ်ဆိကမိၣ်လဲၤဒ်ကး, ခးလိာ်သးအိၣ်က့ၤဒီး ဘၣ်ဘျီဆိကမိၣ်တကး တိၤတကး တဲတကး, မ့ၢ်အိၣ်ခံဂၤဘျီ အအိၣ်, မ့ၢ်တၢ်အိၣ်န့ၣ်တဲဒၣ် တဘၣ်မၤဘၣ်, လၢတၢ်ကီတၢ်ခဲမ့ၢ်ခုၣ်ထီၣ်လၢတၢ်အိၣ်စ့ၢ်ကီး, ပဘၣ်ကီၤသူၣ်ကီၤသးဘၣ်ပြၤက့ၤအီၤခဲလီၤ. တၢ်ဆၢကတီၢ်, တၢ်ဆၢကတီၢ်လၢ တၢ်သးပှံာ်မ့ၢ်အိၣ်, တၢ်သးထီၣ်မ့ၢ်အိၣ်, တဘၣ်တိၢ်ဒိၣ်လၢသးဘၣ်လၢတၢ်သးထီၣ်ခါဘၣ်. အန့ၣ်န့ၣ် ပကိးလၢအကြီဃာ်တၢ် ဆံးစၢ်ဖးဒ့ ကြီဃာ်တၢ်အ့ၣ်လိာ်တိလိာ်စ့ နမ့ၢ်သးပှံာ်တၢ်ခါ, ပကိးလၢ မ့ၢ်တဲလၢယိၤကီၢ်ဒီးလၢ มีอารมณ์ န့ၣ်, နอารมณ์โมโห อารมณ์ တမုာ်ဘၣ်န့ၣ်ညါနီၤ, ပကိးတၢ်သးပှံာ်သးထီၣ်အဃိ, မ့ၢ်တဲလၢပှၤကညီတဲတၢ်သးပှံာ်သးထီၣ်, နမ့ၢ်သးပှံာ်သးထီၣ်တပၤဂ့ၤတဂၤဂ့ၤ, တဘၣ်တိၢ်ဒိၣ်လိာ်သးဘၣ်, ဂ့ၤကတၢၢ်တုၤ, တၢ်လၢနသးပှံာ်ဒီးနဒ်တိၢ်ဒိၣ်ဒ်နၤအီၤတခါန့ၣ်, အန့ၣ်တမံၤ, ခံမံၤတမံၤဒီးန့ၣ် အဂၤတဲဒၣ် တဘၣ်တိၢ်ဒိၣ်လိာ်သးလၢ တနၢ်ပၢၢ်လိာ်သးန့ၣ်, ခီပညီ အန့ၣ်ဂၤတဲတမံၤ အံၤဂၤတဲတကး, တၢ်နၢ်ပၢၢ်ဂၤမံၤဂၤကးန့ၣ်, တၢ်ခီဖျိဂၤမံၤဂၤကး, နတဲတဂ့ၤသးထီၣ်ဘၣ်. ခီပညီတၢ်နၢ်ပၢၢ်တအိၣ်ဘၣ်, နဘၣ်မၤနၢ်ပၢၢ်ခီကၢ, ဘၣ်မၢလၢလဲၤနၢ်ပၢၢ်လဲၤကျဲတဘိဃီတုၤဝံၤ ယတၢ်စူၢ်တၢ်နာ်န့ၢ်ဂၤကးအိၣ်န့ၢ်ကး, အန့ၢ်ဂၤစူၢ်ဝဲလၢတၢ်အိၣ်, အန့ၢ်ဂၤစူၢ်ဝဲတၢ်တအိၣ်ဘၣ်, အန့ၢ်ဂၤစူၢ်ဝဲဒၣ်တၢ်ကိးမံၤကိးကးန့ၣ်မ့ၢ်, အန့ၢ်စူၢ်တၢ်တၢ်ကိးမံၤကိးကးတမ့ၢ်ဘၣ် နမၢတိၢ်ဒိၣ်လၢသးတဂီၢ်ဧါ, ခီပညီ အလဲၤဂၤကးကး, ပဘၣ်မၢလၢ အဂၤပကိးစူၢ်လၢသးကစၢၢ်, တုၤလၢဘၣ်လၢသးကစၢၢ် နတိၢ်ဒိၣ်လၢသး လဲၤဝဲကျဲတဘိဃီစ့ၢ်ကီး, မ့ၢ်ဂၤကးကးဘျီဒီး နတိၢ်ဒိၣ်လၢသးကၠီက့ၤဒီး လဲၤဂၤကျိၤကျိၤလီၤ. သၢကးတကး တၢ်လၢန အဂၤ ตัดสินใจ န့ၣ် ပမ့ၢ်တဲ ตัดสินใจ န့ၣ်ဒီး ခီပညီတၢ်လၢနကရၣ်လီၤသးတမံၤတမံၤတကးတကးန့ၣ် ကဘၣ်မုာ်အီၤ တၢ်ခီၣ်ထံးခီၣ်လိၤ အဆူအစၢ်ခီကၢ တဘၣ်မၤချ့လဲၣ်ဘၣ်. ဘၣ်ဘျီပမၤတၢ်မံၤက့ၤ ပတဲ အၢ မ့ၢ်ဧါ မ့ၢ်ယီၤ, မ့ၢ်ယီၤဒီး တလၢတန့ၢ်ဆိကမိၣ်ဒံးဒီး အမ့ၢ်ဧါတမ့ၢ်ဧါ ပဘၣ်ဆိကမိၣ်ခီကၢ, အမ့ၢ်ဧါတမ့ၢ်ဧါ ဘၣ်တဘၣ် လီၤတံၢ်တလီၤတံၢ် လီၤဆဲးတလီၤဆဲးနီၤ လီၤတံၢ်လီၤဆဲးတုၤဝံၤ, အမ့ၢ်လီၤတံၢ်လီၤဆဲး မ့မ့ၢ်တပှၢ်တုၤဒီး လီၤဘၣ်လၢ ပကိးလၢပ ตัดสินใจ ဒီး ตัดสินใจ က့ၤ, အန့ၣ်ခါန့ၣ်န့ၣ် အန့ၣ်ဘၣ်ဃးလၢ အဂၤ တၢ် ခုၣ်ထီၣ်တမံၤမံၤတကးကး လွံၢ်ကးတကးန့ၣ်န့ၣ် တဲဒၣ် တဘၣ်ဆိကမိၣ်ဒီးကစၢ်တဂၤဘၣ်. မ့ၢ်ဆိကမိၣ်တၢ်မံၤဂ့ၤမံၤ ဆိကမိၣ်ဒီးနကစၢ်တဂၤ နကစဲးကဘၣ်တဂၤ ကမ့ၢ်တဂၤန့ၣ်ဒီး တကီတၢ်ခဲလၢတၢ်အိၣ်စကံးစကီးန့ၣ်ဒီး အက လၢထီၣ်ပှဲၤထီၣ်န့ၣ်တအိၣ်ဘၣ်, လၢထီၣ်ပှဲၤထီၣ်တအိၣ်ဘၣ်, လၢထီၣ်ပှဲၤထီၣ်အိၣ်ခီပညီဝဲဒၣ်ဒီးကဘၣ် အဂၤ ထံၣ်လၢသးပကီး ထုးထီၣ်ပသးတ့ၢ်လီၤပကဃၢသး, ထုးထီၣ်ပကဃၢသးတ့ၢ်လီၤပကစၢ်သးန့ၣ် เอาใจเขามาใส่ใจเรา ညါနၢ်ပၢၢ်လီၤသးန့ၣ် နၢ်ပၢၢ်လီၤသးစးခီစးခီ, တၢ်မုာ်တၢ်ခုၣ်အိၣ် ဒီးတၢ်ဖံးတၢ်မၤ ဒ်သိးပအိၣ်စကံးစကီး တၢ်ဖံးတၢ်မၤန့ၣ် ပကမၤဒ်လဲၣ် ကလဲၤလၢကမုာ်လၢကခုၣ် လၢကလၢထီၣ်ပှဲၤဒီးန့ၣ် ပကဘၣ်ဟ့ၣ်လီၤလီၤသး မ့ၢ်ဟ့ၣ်လီၤလီၤသူၣ် ဟ့ၣ်လီၤလီၤသး ဟ့ၣ်လီၤတိစၢၤမၤစၢၤလီၤသးဒီး အိၣ်စကီးတၢ်တခံဂၤထီၣ်ဆိသးပာ်ဒီးမုာ် တၢ်ကတိၤ ပိယဝါစၢ် ပိယဝါစၢ် တၢ်ကတိၤလၢအမုာ် တၢ်ကတိၤလၢအဘၣ် အထးကရိယာ မၤတၢ်ကဲဘျုးကဲဖှိၣ်စကံးစကီး တိစၢၤမၤစၢၤလီၤသး တဲတၢ်ဒ်လဲၣ်ကလဲၣ် မၤဒ်န့ၣ် ပကိးလၢ သမနတတ သမၣ်ဆၣ်လီၤသး ဃူဖိး အိၣ်ဒီးတၢ်ဃူတၢ်ဖိး အန့ၣ်န့ၣ် ပမ့ၢ်အိၣ်ဒ်န့ၣ်န့ၣ် ပအိၣ်စကံးစကီးဒီး ကဲထီၣ်တၢ်မုာ်တၢ်ခုၣ်လီၤ မုာ်ခုၣ် အန့ၣ်ပှဲၤန့ၣ် ဘၣ်ဃးလၢတၢ် အကဲမ့ၢ်တဲလၢတၢ်သိၣ်တၢ်သီဒီး မ့ၢ်က့ၤတၢ်သိၣ်တၢ်သီ, တၢ်သိၣ်တၢ်သီမံၤဒၣ်က့ၤ အန့ၣ်တၢ် ဆိကမိၣ်ဆိကမိၣ်ဒ်န့ၣ် ဒီးကတၢၢ် မုၢ်ခီၣ်ဘိးဘၣ်လၢကစၢ်တူၢ်ထိၣ်ဘီလီ မုၢ်ဘိးဘၣ်ယါတၢ်တခါတဲဝဲဒၣ် ယတဲအလီၤမးလၢအ Facebook က့ၤ လီၤဝဲဒၣ်က့ၤ တဲဝဲဒၣ် အဂၤ စကမၤဒီးစးလါတဖျၢၣ်လၢ ห้วยเดื่อ ตำบลเสาหิน อำเภอแม่สะเรียง จังหวัดแม่ฮ่องสอน တခဲန့ၣ်ဒီး အကၠီဖးဘျးန့ၣ် တတိၢ်နီတဂၤနၤ တိစၢၤမၤစၢၤလီၤသး အိၣ်ဘူးလၢ ชายแดนพม่า ကဲပှၤကညီစံန့ၣ် အဃိအဘၣ်ဒိၣ်နီၢ်ခီဒံးဧါတဲဒၣ် သကမၤထီၣ် စံးဖိဃီဖိဒီးစးလီၤဃိၣ်စးလီၤဘၣ် န့ၣ်ဘျီဒီးမၤ သမၤထီၣ်ဝဲန့ၣ်ဒီး လိၣ်တိၢ်စ့တိၢ်ယဘၣ်မ့ၢ်ယၤ စူၢ်တုၤလီၤသးတုၤလီၤလၢမၤ ဒ်သိး တတိစၢၤမၤစၢၤလၢ လ့ကိၣ် တပူ ค่าน้ำมัน ไฟ ဒိၣ်မး ประมาณ เครื่องปั่น ค่าน้ำมัน ค่าอาหารโรงทาน ชาวบ้าน လၢဟဲတိစၢၤမၤစၢၤ ခဲဒီး လုၢ်အီၣ်လုၢ်အီဒ်န့ၣ်ကလီလီၤ လုၢ်အီၣ်လုၢ်အီ မၤဝဲဒၣ်လၢစ့ၣ်ထူၣ်န့ၣ် ခဲလၢ 22 ထူၣ်ဒၣ် 22 ထူၣ် အတထူၣ်န့ၣ် မ့ၢ်တဲလၢအပှ့ၤန့ၣ် 10799 ဘးဒၣ် တဲလၢ 20,000 န့ၣ် ဝံၤန့ၣ် တထူၣ် 20,000 တံတီၢ်စ့နီၤ မ့ၢ်နဂၤ မ့ၢ်ထဲပာ်လၢစဲးစ့က့ၤ မ့ၢ်တမိၣ်လူၤမစး ဃီဒီးလၢကစၢ်တူၢ်တဘီလီၤစ့က့ၤ โทรศัพท์ 092 962 9678 စ့က့ၤနီၤ လၢ บัญชี မ့ၢ်အိၣ်လၢ บัญชี န့ၣ် စ့က့ၤနီၤ บัญชี လၢ ธนาคาร อะไร กรุงไทย နီၤ พระดำรง ธนมงคลวารี ติดต่อ စ့နီၤ ติดต่อ စ့ မ့ၢ်နဂၤ Facebook မ့ၢ်အိၣ်ဒီးလဲၤကွၢ်လၢ หลวงตา ထိၣ်ဘီလီၤ န့ၣ် စ့က့ၤနီၤ အန့ၣ်ဘိးဘၣ်သ့ၣ်ညါဒ်န့ၣ် အနၤန့ၣ် တၢ်ဟါညါအံၤ တၢ် ပတၢ်တဲတၢ်ဆိကမိၣ်ဆိကမိၣ် အိၣ်ဝဲဒၣ်ပှဲၤဒၣ်ဒ်န့ၣ် နဂၤတမူတိဒိၣ်တိကၠိ ကတဲစံးကံးတံစ့ၢ်ကီး စ့နီၤ 0899550219 วิทยุ အိၣ် လၢမဟါတအိၣ် ကး တခဲအိၣ် တပီထံၣ်ဘၣ်ဟဲဃံနဂၤဒီး အိၣ်ဂၤဂၤအံၤ မ့ၢ်တအိၣ်ဘၣ် ကအိးထီၣ်ဒီးတၢ် စီၤတၢ်စဲ လၢဖိထါဖိတဖျၢၣ်ခံဖျၢၣ် မ့ၢ်ဒီး ကဆိတ့ၢ်တၢ်ရဲၣ်လီၤကျဲလီၤတၢ်ဟါညါအံၤ တၢ်နါညါအံၤ မုၢ်ဒံခံတၢ်ဒံချံ တၢ်ချံလီၤချံလီၤ လၢတၢ် ဆၢကတီၢ်လၢ မုၢ်နၤခီ တၢ်နါညါအံၤလၢ အဂၤ วัดฝายหิน မ့ၢ်ဒီး ထံန့ၣ် တၢ်စီၤတၢ်ဆဲ ဟံးဝဲ ဟံးဝဲ စဲနီၤ ဒီးပစံးဘျုးစံးဖှိၣ်ထါနၢ်ကၠၢ် พระครูวิศวัฒน์ วัฒกิจโจ အဝဲဆဲးဝဲဒၣ်က့ဒီး ဆဲးဝဲဒၣ် ဆဲးသ့ လၢ วัดฝายหิน ဆဲးက့ တဒိၣ်တိကၠိစ့ၢ် နံၤညါပတဲဘၣ်ဃးလၢအဂၤ တၢ်အိၣ်စကံအိၣ်စကီး ဒ်လၢမံၤဘျၢကၢ် တၢ်အိၣ်စကံစကီးန့ၣ်ဒီး တဲဒၣ် တၢ်လၢပအိၣ်စကီးန့ၣ် ပကဘၣ်နၢ်ပၢၢ်ခီဖျိ လီၤဆီဒၣ်လၢပယီၤပတဲမ့ၢ်ဂီၢ်န့ၣ်မး တမံၤတမံၤတကးတကး ကိးမံၤကိးကးန့ၣ်ဒီး ပကဘၣ်မၤတၢ် တၢ်မၤအိၣ်ကိးဂၤဖး တၢ်မၤမ့ၢ်တအိၣ်ဘၣ်န့ၣ် နိၣ်ခိၣ်ဒိန့ၣ် အကဲထီၣ်တၢ်အဂၤဒီး အကဲထီၣ်တၢ် တၢ်ဆိကမိၣ် မ့ၢ်မၤတၢ်န့ၣ်လဲၤစ့ တနံၤတနံၤတၢ်မ့ၢ်မၤ တၢ်မၤမ့ၢ်အိၣ်န့ၣ် အလဲၤဝဲဒၣ်ဒုဒု ကဲကဲဒီးမုၢ်ကခံလံ ကဲကဲတၢ်ကပီၤလံ မ့ၢ်န့ၣ် တၢ်မၤမ့ၢ်အိၣ် ဒီးပဘၣ်မၤ တၢ်မၤဘၣ်မံဘၣ်ကၢ်န့ၣ်ဒီးပမၤ ဝံၤချ့ လီၤဘၣ်မၤဝံၤချ့ဒီးဘၣ်မၤလၢဝံၤချ့ ဘၣ်မံဘၣ်ကၢ်ပဘၣ်မၤကယီကယီကဘဲကဘဲ မၤကယီကယီကဘဲကဘဲ တၢ်မၤဘၣ်မံဘၣ်ကၢ် ပဘၣ်မၤ ဝံၤနီၢ် နမ့ၢ်မၤဝံၤချ့န့ၣ် တဂီၢ်ဘၣ် ဘၣ်မံဘၣ်ကၢ်ဒီးအဝံၤ မ့ၢ်ကၢ်တဂ့ၤဘၣ် အတဆံၣ်တကျၢၤဘၣ် ပဘၣ်သ့ၣ်ညါတၢ်မၤတမံၤတမံၤက့ၤ လၢပကမၤ ဟီၣ်ခိၣ်ဒီတမံၤဒီးန့ၣ် တဲဝဲ တၢ်မၤ လၢပဘၣ်မၤဝံၤန့ၣ် ပဘၣ်မၤက့ၤအီၤ တဘၣ်ဖးမၤဘၣ် ဒီးတဲပညီတဲဒ်လဲၣ် တၢ်မၤန့ၣ် ပဘၣ်မၤဖးအီၤ တဘၣ်ဖးမၤဘၣ် နဖးမၤတၢ် တၢ်မံၤဘၣ်မံဘၣ်ကၢ် နမၤဖးအီၤ မ့ၢ်တုၤဆၢကတီၢ်တၢ်ဝံၤက့ၤ မၤဖးလံဒီး နမ့ၢ်ဖးမၤတဲအၢ မၤလိဂီၤနံၤ တုၤလိဂီၤနံၤဧါ တၢ်ဆၢကတီၢ်ဒ်မၤခဲတဂီၤနံၤဂ့ၤဂ့ၤ လဲၤနံၤတုၤနံၤတုၤ တဝံၤနီၢ်ခီ ဝဲဒၣ်က့ၤ ဒီးတမံၤဒီးတၢ်မၤန့ၣ်တဲဒၣ် ဘၣ်မၤ ဘၣ် အတၢ်ဆၢကတီၢ် တၢ်မၤမၤဘၣ်တၢ်ဆၢကတီၢ်ဒ်လဲၣ် လဲၤခါလၢပဘၣ်မၤဆိ မၤဆိ တခါတခါ ဘၣ်မံဘၣ်ကၢ် ဖးမၤသ့က့ၤတဘၣ်နီတမံၤလၢၤ တဟးဂီၤ ဘၣ်မံဘၣ် နမ့ၢ်ဖးဒီးတနံၤခံနံၤဘျီတဂီၢ်လၢၤဘၣ် ဟးဂူာ်ဟးဂီၤ နဘၣ်မၤဆိလဲၤခါလဲၣ် ပဘၣ်သ့ၣ်ညါလၢတၢ်မၤဒီးက့ၤ လဲၤခါလဲၣ်မၤဆိ လဲၤခါလဲၣ်မၤလၢခံမၤလၢညါ မၤသးဒ်န့ၣ် န့ၣ်ဘၣ်ဃးလၢတၢ်မၤလၢပမၤ တၢ်အိၣ်တၢ်ဆိးန့ၣ် ပဘၣ်မၤလိဘျုးလၢ်ကၢ်နီၤ တမ့ၢ်တဲ ပမုၢ်ပတၢ်အိၣ်မူမုၢ်ဆ့ၣ်ဂီၤ ပမၤညါလဲၣ် ကဘၣ်မၤထံၣ်ဃီတမ့ၢ် တၢ်မၤဘၣ်ကကၢ် အကဘၣ်မၤဒၣ်ဝဲ အကတီၢ်ကတီၢ် ပမၤလၢကတီၢ်ကတီၢ် မ့ၢ်ကဘၣ်မံဘၣ်ကၢ် တဘၣ်တလိၣ်လၢပဘၣ်မၤလိဘၣ်နီၤ ပလဲၤကွၢ်လၢမဲာ် ပမၤဒ်န့ၣ်ဒ်န့ၣ်ဒ်န့ၣ် ပမၤစ့ ဘၣ်မံကၢ် ပနၢ်ဟူပတဲဝဲဒၣ်ဒ်န့ၣ်ဒ်န့ၣ် ပမၤစ့အိၣ် မ့ၢ်ကဘၣ်မံဘၣ်ကၢ်န့ၣ် ပနၢ်ဟူပတဲဝဲဒ်န့ၣ် ပထံၣ်လၢပမဲာ် ကွၢ်ဝဲ ပကွၢ်မၤဝဲဒ်န့ၣ် ပလဲၤမၤသပှၢ်တၢၢ်န့ၣ် တညီဒ်သိးလၢပထံၣ်လၢပမၤ ပနၢ်ဟူလၢပနၢ် တလီၤဂာ်အိၣ်ယီၤ တၢ်ကိးမံၤကိးကၢ်န့ၣ် အလိၣ်ဒိၣ်ဝဲဒၣ်လၢတၢ်လီၤစုလီၤခီၣ်လီၤ. လီၤစုလီၤခီၣ်လၢပကစၢ်ဒၣ်ဝဲန့ၣ် လိၣ်ဒိၣ်ထူၣ် လိၣ်ဒိၣ်ထူၣ်လီၤ. မၤသးဒ်န့ၣ် ဘၣ်မံဘၣ်ကၢ်ကၢ်ဒီး ဘၣ်မၢအီၤတၢ်ဆၢကတီၢ် တလၢကန့ၢ်ဘၣ် ဘၣ်မံဘၣ်ကၢ်ဒီးချ့ကီး မၤသးဒ်န့ၣ် အိၣ်ကီးကၢ်လီၤ. ပမ့ၢ်မၢအီၤတၢ်အိၣ်မူမုၢ်ဆ့ၣ်ဂီၤဟါဒီး ပတိၢ်နီၣ်တၢ်ကီကၢ် ပထံၣ်ဘၣ်တၢ်ကီကၢ် လၢတၢ်အိၣ်တၢ်ဆိးလၢပအိၣ်ဆိးမုၢ်ဆ့ၣ်ဂီၤဟါ မ့ၢ်ကၢ်ဒီးမ့ၢ်မၤသးဒ်န့ၣ်န့ၣ် ပကမၤဒ်လဲၣ်ကၢ်လီၤ. ဘၣ်မံဘၣ်ကၢ်ဒီး အအိၣ်တသံတထၢဘၣ် လီၤဘၣ် မၤဘၣ်ဘၣ်မၢအီၤဒီးမၢအီၤ မၢအီၤလၢအချ့ ဘၣ်မံဘၣ်ကၢ် ပကီမၤဝံၤလံန့ၣ် အကဲ ပကီလၢအဘျုး အဘျုးတကး, အလုၢ်အပှ့ၤတကး, နက คุณค่า ประโยชน์และคุณค่า ပှၤမ့ၢ်ဘၣ်စး ประโยชน์အိၣ် တမ့ၢ်လၢအိၣ်ဒီးပှၤတဂၤဘၣ်, ပမၤတၢ်တမံၤခုထီၣ်, တမ့ၢ်လၢကန့ၢ်ဘျုးထဲပှၤတဂၤဘၣ်, န့ၢ်ဘျုးဒီးပကဃၢၤ, န့ၢ်ဘျုးဒီးပကဃၢၤန့ၣ် ခီခီဒီး အလုၢ်အပှ့ၤအိၣ်, အန့ၣ်ခီပညီန့ၣ် တၢ်မၤန့ၣ် ဒ်သိးအလုၢ်အပှ့ၤအိၣ်ရၤ ပှၤမ့ၢ်စးပမၤဒီးန့ၢ်ဘၣ်ထဲပကစၢ်တဂၤလီၤ. ဒ်သိးတၢ်မၤဒ်သိးပမၤပတၢ်ဒၣ်ဝဲနီၤ, န့ၢ်ဘၣ်ထဲပကစၢ်, မ့ၢ်တၢ်မၤလၢန့ၢ်ဘၣ်ထဲပကစၢ်ဝံၤဝံၤ တမ့ၢ်ဘၣ်ကိၢ်ဘၣ်ဂီၤပကဃၢၤဘၣ်ဒီး, ဆိကမိၣ် တမ့ၢ်လၢကဲတၢ်လၢ အကဟးဂူာ်ဟးဂီၤ ဘၣ်ကိၢ်ဘၣ်ဂီၤက့ၤဘၣ်. မ့ၢ်တၢ်မၤဘၣ်ဘျီ ပမၤန့ၢ်ဘျုးဒီးပကစၢ် မ့ၢ်ဒီးဘၣ်ကိၢ်ဘၣ်ဂီၤပကဃၢၤ, အန့ၣ်ခါန့ၣ်ဘၣ်လီၤဆိကမိၣ်က့ၤ, လီၤဆိကမိၣ်က့ၤ, ပဘၣ်ဆိကမိၣ်ဒီးပကဃၢၤအဂီၢ်က့ၤ, တၢ်မ့ၢ်မၤကိးမံၤကိးကၢ်န့ၣ် ခီပညီ ဟ့ၣ်လၢကဲဘျုးဒီးပကစၢ် ကဲဘျုးဒီးပကဃၢၤဂ့ၤကတၢၢ်တုၤ, တကဲဘျုးဘျီကဃၢၤဘၣ်ဂ့ၤဂ့ၤဒီး ကဲဘျုးဒီးပကစၢ်ဂ့ၤဒီး မ့ၢ်ဘၣ်တဘၣ်ကိၢ်ဘၣ်ဂီၤပကဃၢၤဘၣ်ဒီး, ဆိကမိၣ် တမ့ၢ်တၢ်လီၤကီလီၤခဲရၤလၢၤဘၣ်. ပဝဲ တၢ်ကိးမံၤကိးကၢ်ဝဲတၢ် ပမၤတၢ်ဖံးတၢ်လၢပကစၢ်တၢ်မ့ၢ်လၢထီၣ်ပှဲၤထီၣ်ဘျီ, ပကတိစၢၤမၤစၢၤဂ့ၤဒီးပကဃၢၤဒီး အုၣ်အဖုအဖုအဖဲး ဂ့ၤဒီးပကဃၢၤဒီးတနီၤ အန့ၣ်လၢတၢ်အိၣ်တၢ်ဆိးလၢပအိၣ်ဆိးမုၢ်ဆ့ၣ်ဂီၤဟါ, လၢကကဲထီၣ်တၢ်မုာ်တၢ်ခုၣ်, ကဲထီၣ်တၢ်ဃူတၢ်ဖိး, ကဲထီၣ်တၢ်အဲၣ်တၢ်ကွံ, တၢ်လၢထီၣ်ပှဲၤထီၣ်လၢတၢ်အိၣ်စကံၢ်စကီး, လၢပအိၣ်စကံၢ်စကီးလၢဟီၣ်ခိၣ်ချၢတဘ့ၣ် မၤသးဒ် လၢတၢ်အိၣ်တၢ်ဆိး အန့ၣ်ဒီးတမံၤလၢပတိၢ်နီၣ် တၢ်ဒီးဘၣ်ဃးလၢတၢ်ခုထီၣ်တၢ်အိၣ်တၢ်ဆိးလၢပတိၢ်နီၣ်တၢ်လၢထီၣ်ပှဲၤထီၣ်လံန့ၣ်, တၢ်လၢထီၣ်ပှဲၤထီၣ်လံ ပအိၣ်မုၢ်ဆ့ၣ်ဂီၤဟါလၢပမၤတၢ်တမံၤတမံၤတကးတကး မ့ၢ်ကတဲလၢတၢ်မၤ တၢ်မၤန့ၣ် ပမၤကီကးန့ၣ် ပန့ၢ်ဘၣ် ပန့ၢ်ဘၣ်ဂ့ၤကီကး ပမၤဂ့ၤဧါ, ပမၤအၢဧါ, ပမ့ၢ်မၤဂ့ၤဒီး ပန့ၢ်ဘၣ်ဂ့ၤလၢအဂ့ၤ, မၤအၢလၢပန့ၢ်ဘၣ်လၢအအၢ, တၢ်ဂ့ၤတၢ်အၢ, ပမ့ၢ်ကွၢ်လၢတၢ်စိၤတၢ်စီပူၤဒီး အိၣ်ဝဲတကး ဒ်သိး တၢ်တဲဖးလီၤလၢတၢ်စိၤတၢ်စီ တဲဖးလီၤတဝဲ, ပှၤလၢအမၤတၢ် အမၤညါလီၤ, ဒ်သိးမၤဒဲးဘး မၤတၢ်အၢတၢ်သီဒီးန့ၢ်ဘၣ်တၢ်အၢတၢ်သီ, ဒီးဆီဝဲကစၢ်အဂီၢ်, ဘၣ်နီၢ်နီၢ်နံၣ်ထီလါထီ ဘၣ်နီၢ်လံာ်ဖုၣ်လါဖုၣ်, အိၣ်လၢတၢ်မၤတဝဲ ကစၢ်တဝဲဒၣ် က့က့ မ့ၢ်က့ ဘၣ်ဘျီဘၣ်နီၢ်နီၢ်ဒီး ပကိးလၢ ဂံၢ်ဂ့ၤဘါဂ့ၤ, ဂံၢ်ဂ့ၤဘါဂ့ၤ, တၢ်ကၠိတအိၣ် တၢ်ဆါတအိၣ်, အန့ၣ်အိၣ်လၢတၢ်မၤတၢ်က့ၤ, ခီပညီဒၣ် တမၤအၢ တမၤသီ တမၤနးမၤကျံ, ပှၤကူပှၤကညီဘၣ် တမၤနးမၤကျံ တၢ်ဖိဃံဖိဃာ်ဘၣ်, အိၣ်ဒီးတၢ်အဲၣ် အိၣ်ဒီးတၢ်ကွံ အိၣ်ဒီးတၢ်သူၣ်ကညီၤသးကညီၤ, အန့ၣ်န့ၣ် ခီပညီနံၣ်ထီလါထီ ဘၣ်မုာ်သးဖှံ န့ၣ်တမံၤ, ဂ့ၤဘါဂ့ၤ, တသူၣ်ထီၣ်တသးထီၣ် တအိၣ်ဒီးတၢ် အဂၤ သူၣ်ခဲသးခဲဘၣ်, တၢ်သူၣ်ခဲသးခဲမ့ၢ်တအိၣ်ဘၣ်, သူၣ်ထီၣ်သးထီၣ်မ့ၢ်တအိၣ်ဘၣ်ဒီး အိၣ်ဒီးဂံၢ်ဂ့ၤဘါဂ့ၤဒၣ်က့ၤ, လိဂ့ၤ စီၣ်ဂ့ၤ မဲာ်ဂ့ၤ နါဂ့ၤ ဘ့ၣ်ဂ့ၤ ကုဂ့ၤ, မ့ၢ်ဝဲဒၣ် တသူၣ်ထီၣ်တသးခဲ ပှၤနီၢ်ဘၣ်နီၢ် ဘ့ၣ်တဂ့ၤ ကုတဂ့ၤ, မဲာ်တဂ့ၤ နါတန့တဂ့ၤ, မ့ၢ်ဝဲဒၣ် အိၣ်ဒီးတၢ်သူၣ်ခဲသးခဲ တၢ်သူၣ်ထီၣ်သးထီၣ်ရၤနီၢ်ကီး မၤနီၢ်နီၢ် တိၢ်နီၣ်တၢ်ဖံးတၢ်မၤလၢအဂ့ၤ, မ့ၢ်ဝဲဒၣ်ဒီးတၢ်အိၣ်ဒီးတၢ် အဂၤ ထဲလီၤ, တၢ်တိစၢၤမၤစၢၤပကဃၢၤ လၢန့ၢ်ဘၣ်တၢ်ဖံးတၢ်မၤ န့ၢ်ဘၣ်တၢ် လၢထီၣ်ပှဲၤထီၣ်ဒီး ဃ့ထီၣ်တစိၤတဃၣ်ဒီး အိၣ်ဒီးတၢ်န့ၢ်ဘၣ်တၢ်ဖံးတၢ်မၤ တၢ်စံးထီၣ်ပကြၢး ယိထၣ်ဘၣ်ဒါစၢ်ဂ့ၤ ဘၣ်နီၢ်နီၢ်တၢ်အိၣ်တၢ်စၢၤ ဘၣ်နီၢ်နီၢ်ဖှီၣ်ဆံညၣ်ဆံ ပမ့ၢ်တိစၢၤမၤစၢၤတၢ် မၤဘူၣ်မၤဘါတၢ်ရၣ် ဒီးပတၢ်အိၣ်တၢ်စၢၤဝဲဒၣ်လၢခံ, ပမ့ၢ်ပံဒံ တိစၢၤမၤစၢၤတၢ်နီတမံၤနီတစၢ်, ဒီးပခုထီၣ်ဒီးကဲထီၣ်က့ၤပှၤဖှီၣ်ဆံညၣ်ဆံထီၣ်က့ၤ တအိၣ်တစၢၤ, စးဒ်န့ၣ် ခုထီၣ်တိၢ်နီၣ်တၢ် လၢထီၣ်ပှဲၤထီၣ် တိၢ်နီၣ်တၢ်ဂ့ၤတၢ်ဘၣ် လၢတၢ်မုာ်တၢ်ခုၣ်ပူၤမ့ၢ်ဝဲဒၣ် ပအိၣ်ဒီးတၢ် ယူးယီၣ်ဖးကဲ ယူးယီၣ်ဖးကဲဒၣ် တၢ်စံၣ်ခီတၢ်စံၣ်ညါနၢ်ပၢၢ်ခီဖျိ ခိၣ်နူာ်ဂ့ၤခိၣ်ပျ့ၤဂ့ၤ မ့ၢ်ဝဲဒၣ် ကဲပှၤလၢ တဲစိာ်တဲစီ ဃုတၢ်စိာ်တၢ်စီ ဟ့ၣ်လီၤတၢ်ဂ့ၤတၢ်ဘၣ်အံၤ ပကဃု အန့ၣ်တၢ်ကိးမံၤကိးကၢ်နီၤ ပမၤဒ်လဲၣ်န့ၣ်ဘၣ်ဒ်န့ၣ် န့ၣ် လၢတၢ်ဖံးတၢ်မၤတၢ်ဝဲတဂၤဒီးတဂၤ တဂၤဒီးတဂၤ အန့ၣ်ဘၣ်ဃးလၢတၢ်ဆိမိၣ်တၢ်ဆိကမိၣ်ဒိၣ်ဒိၣ်ဆံးဆံးလၢမုၢ်နၤခီနၤညါအံၤနီၤ အန့ၣ်ကနၣ်ဒီးသးကွံာ်တဖျၢၣ်ခံဖျၢၣ်ဒီး ပကဆိတ့ၢ်တၢ်ရဲၣ်လီၤကျဲလီၤ တၢ်ဆၢကတီၢ်ဂ့ၤအနၣ်ရံၣ် 10 လၢတၢ်ဆၢကတီၢ်မုၢ်နၤခီနၤညါအံၤ လၢကိးလၢဂၤ မံမီၢ်ဒၣ်မုာ်မုာ်ကိးဂၤနီၤ တိၢ်နီၣ်စးလၢဂီၤဂီၤခီန့ၣ် တဃဲတၢ်ဂုာ် အီၣ်ဒီးတၢ် အဂၤ စီၤတၢ်စဲလၢဂီၤနီၢ်ခုၣ် အကနီၤတစဲး နီၤတစဲး မုၢ်ဂီၤအီၣ်ထီၣ်ကတုၤ 6 နၣ်ရံၣ်ခီဒီး မံမံအိၣ်ထံး မံမံအိၣ်ထံး လၢ မ့မ့ၢ်လၢ တၢ်လၢဘၣ်ဘျီတၢ်ဂုာ်မံလၢယၤတီၢ် ဟဲထၢၣ် တမုာ်ဒီးယဒီးဘၣ်လီၤမံမးစး ပစနီၣ်မုၢ်ထီတစဲး အန့ၣ်ဒ်လဲၣ်ကဒ်လဲၣ်ခီနီၤ ဟ့ၣ်လၢ အဂၤ ကိးလၢဂၤမံမီၢ်တၢ်မုာ်မုာ် တိၢ်နီၣ်စးလၢဂီၤဂီၤခီဒီး တၢ်ဘျုးကိးဒံကိးဂၤနီၤ. ขณะนี้ศาสนา FM 104.5 เมกะเฮิรตซ์ สถานีพระพุทธศาสนา ฝากเสียงลอยมาบอกบรรดาญาติโยม ที่มีใจใช้